အီၣ်ဒိၣ်ဒီးမူဟါ, အ့ၣ်ကဒိၣ်နၤနီၤ. 12 ဆူတကိလံဒီးနီၤ, အမ့ၢ်မနုၤတကိန့ၣ်ခံမးညါ, ခံမးဒီး အခံအံၤမ့ၢ်ထံပာ်လံနီၤ. နဂံၢ်ခံဂၤဒီး,